ဒီပုၢ်ဒီဝဲၢ်ကိးဒံကိးဒဲး တနံၤညါမး ယတုၤဝဲဒၣ်လၢအဝဲ ထိၣ်ကီးကိးတၢ်လီၢ် ဒီးလၢတၢ်လီၢ် နဘူနီၤ လၢတန့ဆါတပၤ ယဟဲပှ့ၤတၢ်ထံမးခဲခဲ ခဲခဲန့ၣ် တၢ်ထံလၢစဲးစဲးနီၤ ပုၢ်ဒီဝဲၢ် ကဲတၢ်လၢ အဒုးတမ့ၢ်ပှၤကညီနီၤ နၢ်ပၢၢ်ပှၤကညီကျိာ်ဘၣ် ပယီၤလီၤ အဃိန့ၣ် ယတဲပယီၤတဘၣ်ဘၣ် ယကဖျါယၤနီၤ ဒါလည်း ဘာလဲ အချိုပြည့် အချိုပြည့် ဟုတ်လား အချိုပြည့် ဟုတ်လား ပြည့်နီၤ အဝဲန့ၣ်တၢ်ခါန့ၣ် အဃဲဒီးအဆၢ ဒါ တူတူဝဲလၢ အခါ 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 တၢ်ခါန့ၣ် ခါပြည့် အခါပြည့်မး အိၣ်သကါ အဝဲတမ့ၢ်လၢပှၤယီဝဲဒၣ်ဘၣ် ခီဖျိန့ၣ် တၢ်လၢတၢ်ထံန့ၣ် အလီၤလၢအဆၢကတီၢ်မး နမ့ၢ်လဲၤထီၣ်လၢမုၢ်အီၤထီၣ် မုၢ်အခီ 3 နၣ်ရံၣ်န့ၣ် အဆၢယၤကဒ်န့ၣ်မး မ့ၢ်ထီၣ်လၢမုၢ်အခီ 8 နၣ်ရံၣ်န့ၣ် မၤသးဒီးအဃဲဒီး မ့ၢ်ထီၣ်လၢဟါလီၤခီန့ၣ် အဃဲခးထီၣ်ဖိသၣ်ယၤန့ၣ်မး အဝဲအိၣ်ဒီးကလုာ်တၢ်ခါဒ်စ့စ့လီၤနီၤ ဟုတ်လား ဒီး စ့စ့မးနီၤ မတိၢ်ဘိနီၤ နန့ၣ်မးမယီဘိနီၤ အမါခါ အဝဲပဟဲဒီးပသကိးလံ ဝဲ တၢ်ပၢ်န့ၣ်တဲဝဲဒၣ် အဝဲန့ၣ် ပပှ့ၤဝဲန့ၣ် ပတအီၣ်ဖဲစ့ပူၤဘၣ် ပကလဲၤအီၣ်လၢအဘၣ်တီၤမး မ့ၢ်ဘျီန့ၣ်တနံၤညါပကဟးလိာ်ကွဲအံၤလံ ပဒီပုၢ်ဒီဝဲၢ်န့ၣ်ဒိပၠးယၤအံၤ ပဒီပုၢ်ဝဲၢ်ကီၢ်တၢ ဘဲနဘူလဲၣ် ဒီး အဆိပျ့ အခါပျ့ တၢ်ထံၣ်စ့စ့လီၤ bro ဝဲ bro အခါန့ၣ် အခါမ့ၢ်အခါန့ၣ် အခါနာ်က့ တမ့ၢ်အခါဘၣ် နဘၣ်လၢဆူၣ်စဲး တၢ်ကနၤလီၤ တၢ်ဆၢကွ့ဒီး ပတၢ်ထံၣ်ယၤစံယီၤဘၣ်နီတဘျီဘၣ် အနၢမံၤယဲနီၤ ဒ်သိးနအီၣ်လၢဆၢဒုဒုမး ညီတမံၤ ကီၢ်ကံနီၤ တၢ်ခဲအံၤန့ၣ် နကါပ့ၢ်တန့ၢ်ဘၣ် ဝဲဟးလီၤမးလီၤ ဝံၤတ့ၢ် တကမၤသးဒ် ငါဘူးတသီနီၤ ပှ့ၤဘၣ်သ့ ဒီပုၢ်ဒီဝဲၢ် တကိးမးန့ၣ် တကိး 15 ဘးလီၤ လၢကယိၤန့ၣ် မ့မ့ၢ်လၢကပယီၤန့ၣ် ခံမၢမး အဃိန့ၣ် အပူယဲၢ်ပူန့ၣ် တကလး တကလး နတဲမနၤန့ၣ် အသးဝဲဒၣ် ဘၣ်ခီဒီးနၤယါနီၤ တၢ်ထံၣ်ပှ့ၤမးကဘျဲးသးဝဲဒၣ်န့ၣ် တၢ်ထံၣ် ပသုးခိၣ်လၢကီၢ်သူလ့ၤမး ဆၣ်ဝဲဖျၢၣ်လဲၣ် သၢဖျၢၣ် မၤအါဘၣ်ဃၢ အဝံဆၣ်တကဲမၤဆၣ်ဃၢ ကဲ ခဲကဲဒုး ပပှ့ၤတၢ်ထံၣ်ဝံၤလံ ပကက့ၤအီၣ်လၢနိၣ်ဃၢၤမး အဃိန့ၣ် ကါတကိးပဘၣ်ဒိးလံ ဘၣ်ဒိးလံတၢ်လၢ တနိၣ်ဖဲလဲၣ် လဲၤထိၣ်ဂီၤ လဲၤထိၣ်ဂီၤ အိၣ် ပှၤလီၤ ယကၠီနၤ ကါတကိးဒုး ကွၢ်အံၤ အယံာ်က့မးအံၤလီၤ တၢ်လိၣ်တၢ်န့ၣ် တၢ်မ့ၢ်ဘံဘူန့ၣ် bro တအိၣ်နီတဂၤလၢၤဘၣ် အိၣ်ဒီးပယီၤက့ၤစှၤလၢမၤပယီၤစ့စ့ အဝဲ တၢ်မၤက့ယဲၢ်နီၤ ဘၣ်လဲၤတြီကရၢၢ်ဘှီအံၤ ဘၣ်လဲၤဝါတြီကရၢၢ်ဘှီ ဒီးတြီကရၢၢ်ဘှီ ပှၤတဘၣ်ယၤန့ၣ် တၢ်န့ၣ် အိၣ်ဘှံးနံၤန့ၣ် ပတၢ်ကပၤ ကန့ၣ်ပဟးလၢသဝဲဒါနိၣ်ဟးထီၣ်တဘျီနီၤ တၢ်လၢပကိးလၢသဝဲဒါနိၣ်မး န့ၣ်ပကပျးသု ပကလဲၤအီၣ်လိာ်ကွဲတၢ်ထံၣ်လံ ဝဲဒၣ်ခါစ့ ဖါစံမးနီၢ်ခါ တၢ်လီၢ်တလီၢ်ပကိးလၢပၢၤကိး ပၢၤကိးန့ၣ် တၢ်လီၢ်ပၢၤထံလီၤ ကဲလၢတပၢၤလံ အဝဲသ့ၣ်ကိးဝဲဒုးသ့ၣ်တဖၣ်နီၤ တၢ်လီၢ်လၢပကညီကီၢ်မး နီၢ်မံဘၣ်မလီၤတ့ၢ်ဂၤလံဘၣ်ကွၢ်နီၤ ဆါလၢ ဆါလၢ ဘၣ်အီၤထီၣ်လီၤ ကဲ အဝဲတုၤလၢပီၣ်လဲၣ်နံၤလံနီၤ အဝဲန့ၣ် တၢ်လီၢ်ဖဲန့ၣ် ပှၤဖဲန့ၣ် ကထံၣ်ဘၣ်ပီၣ်လဲၣ်တၢ်သ့ၣ်တဖၣ်မး ပှၤကညီလၢအဲၣ်ဒိးထံၣ်ပီၣ်လဲၣ်န့ၣ် ဖိသၣ်ဟဲဒ်အံၤ ပီၣ်လဲၣ်န့ၣ် လပှၤဟဲကၠီကဲ ဒီဒ်နီၤ တၢ်လၢယဲဝဲ တမ့ၢ်ပီၣ်လဲၣ်ဒီး အဝဲလဲၣ်ဒိၣ်တစဲးဖိန့ၣ် အဝဲသးကလုာ်ဆူၣ်ကဲမး ကိးဝဲဒၣ် ဝါသးဘၣ်ဒဲး တုၤလၢဖါတယါလံဒီး ဖါတယါ တုၤလၢဖါတယါလံ တုၤလၢဖါတယါလံ လ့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  ကဲ ဒိနီၢ်မံၤ နီၢ်မံၤကိးပၠးဝဲ ပၢ်ယိၤမုၣ်န့ၣ် ယိၤမုၣ် ကဲ ကိးပၠးလံ ယဲသးမၤသ့လဲၣ် တဲဝဲလံ ကဲ, လၢခါ, လၢနဟးအီၣ်ဒၣ်, နဟးအီၣ် တၢ်ထံၣ်လၢယိၤကီၢ်န့ၣ်, တၢ်ထံၣ်လၢယိၤကီၢ်မ့ၢ်, တၢ်ထံၣ်လၢကီၢ်ဆၢမ့ၢ်, တၢ်ထံၣ်လၢဖဲမ့ၢ်န့ၣ် comment နအီၣ်ဘၣ်ဒၣ်, ပမ့ၢ်ကွၢ်တကိးဘၣ်ဒၣ်, အဝဲကတၢၢ်နီၤ, အဝဲစ့စ့လီၤမး, စ့စ့လီၤ မဲာ်တဘှံးလီၤန့ၣ် ကလဲၤဃုအစ့မ့ၢ်ဃုဘၣ်လၢၤဘၣ်. တၢ်လီၢ်ဒုးဖးန့ၣ်လီၤ အဝဲဒုး လၢဂီၤဂီၤသီသီ မုၢ်အီၣ်ထီၣ်ဃိးနၣ်ရံၣ် 9 နၣ်ရံၣ် တအီၣ်မ့ၤအီထံဒံးဘၣ် ဃုအီၣ်ဆၣ်ဒူၣ်နဂီၢ်ဒၣ်, တၢ်ထံၣ်န့ၣ်ပှၤအီၣ်န့ၣ် တၢ်ပနီၣ်အိၣ်နီၤ, ဝဲန့ၣ်ကဘၣ်သးဝံၣ်ဒၣ်န့ၣ်နီၤ, လၢအိၣ်တနံၣ်ယဟဲကလီၤဒီး ပှၤယအီထံၣ် ကံၣ်ဒီးနၤ တမ့ၢ်လၢလူမ့ၢ်ဘၣ်ဒီး အပြဲး ပြဲး ပြဲး လၢဒုးယဲ, နအီၣ်န့ၣ်ခီပညီန့ၣ် အဝဲဂ့ၤကလံၤဂ့ၤသီၣ်ဂီၤမး နအီၣ်ဆိကတၢၢ်န့ၣ် ခီပညီအစံးစံးအဃိန့ၣ် နအီၣ်န့ၣ် နုာ်ဝဲကဟးထီၣ်ဂ့ၤမး, လၢဒုးန့ၣ် နအ့ၣ်နီၤနဘၣ်ကဆၢယၤနီၤ, နကဆၢန့ၣ်ဝဲလီၤယၤပြဲး အဝဲန့ၣ် ညီနုၢ်မး ညီပှၤညီတနီၤလၢအုၣ်ဘၢမ့ၢ်ကျၢၤဘၣ်နီတမံၤဘၣ်. စံးစံးယၤ နီၢ်ဝဲကြၢးဘၣ်, မ့ၢ်ဟဲက့ၤလၢ အခီၣ်ထံးမးလီၤမး, တဲဝဲလဲၤခီၣ်န့ၢ်ဝဲလၢထူၣ်ခံစ့စ့လီၤ, လဲၤပှ့ၤန့ၢ် စ့စ့လီၤမး အိၣ်ဒီကျိးညါ, တၢ်ခါဒုးအဆၢဃဲ, ဘၣ်ဒီးအဆၢဃဲ, ဒီးဒုးလၢအဃဲဒိၣ်ညါန့ၣ်မး အိၣ်သၢကလုာ်မး, တၢ်ခါအဆၢဃဲ, ဝဲနာ်က့လၢအဝဲန့ၣ် မ့ၢ်အိးထီၣ်န့ၣ် အခိၣ်ဘ့ၣ်မးလီၤ, အဝဲတၢ်ထံၣ်စ့စ့န့ၣ် အဝဲ မ့ၢ်တအိးထီၣ်န့ၣ် အခိၣ်ဘ့ၣ်န့ၣ် အဝဲ အိးထီၣ်လီၤ, ထံဆါအဝဲ လီၤတံၢ်ကျါ မ့ၢ်ယီၤပျးခါန့ၣ် ခီမ့ၢ် အဝဲသၢပတီၢ်လၢအဆူၣ်တကတၢၢ်တပတီၢ်, တၢ်ခါန့ၣ်လၢ အဝဲအခၢၣ်သးတပတီၢ်မး, တၢ်ထံၣ်ဂၤတမ့ၢ်လၢပှၤယီဝဲဘၣ် ခီပညီန့ၣ် တၢ်ထံၣ်န့ၣ်လီၤလၢအဆၢကတီၢ်မးဒီး ယတဲသုန့ၣ်, စးဝါဒ် လၢခါလီၤမုၢ်ခါလီၤ, မုၢ်ခါလီၤန့ၣ် ခါမးလၢ ဆံၣ်ခွဲးဆံၣ်ခွဲး အမူတၢ်ခါအံၤနီၤ အဝဲအမူလီၤ, မူဖးဒံးတၢ်ခါအံၤ, တၢ်ခါမၤသးဝဲဆၢဒိၣ်ကဲး လၢဘံကဲးမး, လီၤဆီပတုာ်လီၤနက့ၤတၢ်လီၢ်ခံဒီးဒိဆါကိးဝဲဒၣ်န့ၣ် စးထီၣ်လၢယထံၣ်ဘၣ်ယဲနၤ, ယသးဖိဟူးဝးဒိၣ်မး, နံၤဒီးနၤဆိကမိၣ်ဘၣ်ယဲနၤ, သ့ၣ်ညါလၢယအဲၣ်ဘၣ်နၤ, နဃံလၤလီၤအဲၣ်ဒိၣ်မး, လီၤဆူလၢနတၢ်ကွၢ်ယၤ, ယဆၢလၢနကသ့ၣ်ညါ, ယသးပူၤထဲနၤတဂၤ ဟါလၢပီၣ်လဲၣ်နံၤ ပီၣ်လဲၣ်နံၤက့ၤလံ, ယၤဖးန့ၣ်လီၤ, ဖးန့ၣ်, ဖးန့ၣ်, ဝဲမုာ်မးနီၤ, ပီၣ်လဲၣ်နံၤ, အဝဲန့ၣ် ပျးသ့လဲၣ်, လၢပှၤတယာ်အိၣ်ဒီးမုၢ်နီၢ်တဂၤဝဲ, မုၢ်နီၢ်ခံဖးဒိၣ်, မုၢ်နီၢ်ခံဖးဒိၣ် ကဲပျးခံမုၢ်ကိၢ်ကဲးန့ၣ် ပှၤတညါယသးခုမး ဘၣ်တမှံတကိး, ဟဲဟးလၢယိၣ်မး တမှံတကိးလၢအမံၤဒိၣ်ဒိၣ် ဖံဖိသ့ၣ်တၢ်သ့ၣ်မ့ၢ်ဧါ, ဟဲဟးလၢယကၢ်သဝီမး, အဃိန့ၣ် ဟးလိာ်ကွဲဟံးအီၤမးနီၤ. ကၢ်မ့ၢ်, ဒီးကူဒီး, တ့လဲၣ်, ဒီးကါလံ ဒီးကါလံ, ကလဲၤလၢသီတတီၤလီၤ, ကလဲၤဖဲလဲၣ်, ပကလဲၤက့ၤအီၣ်မ့ၤ, က့ၤအီၣ်မ့ၤဝံၤန့ၣ် ပလဲၤလၢသီကံတၢ်လီၢ်, က့ၤတီၢ်ဂၢၢ်ဆိကလံၤက့ၤ Peace bro, peace. ဒီပုၢ်ဒီဝဲၢ် အဝဲနီၤ ဖဲမုၢ်ကီၢ်ဒ်ဒီးပတဲသု, ပလဲၤဟးထီၣ်လီၢ်သီသီ ခဲခါန့ၣ် ပကလဲၤလၢစီၤဘီအူကၠံ အလိၣ်ထူၣ်မးနီၤ, စီၤဘီအူကၠံအသီခိၣ်, လၢပှၤကဝီၤတံၢ်န့ၢ်ပကီၢ်ခိၣ်ဒီး ခးခီန့ၣ်မးနီၤ, ဒုၣ်ဒါလၢကဝီၤန့ၢ်ပကီၢ်ခိၣ်တၢ်လီၢ်န့ၣ်, ခီမ့ၢ်ထူၣ်ကျိတဘိမး, ပကိးလၢထူၣ်ကျိနီၤ, လၢထူၣ်ကျိ, အဝဲပှၤကညီတနီၤန့ၣ် ပှၤကညီတနီၤဒီးကသ့ၣ်ညါဝဲဒီးကနၢ်ဟူဘၣ်ဝဲမး, ပကီၢ်ခိၣ်န့ၣ် ခီမ့ၢ်န့ၣ် ဘၣ်လၢထံကျိဒိၣ်လီၤ ဟဲဃီၤလၢထံကျိခါတသ့အဃိန့ၣ် မံတ့ၢ်လၢဒဲကၢၢ်န့ၣ်မး, ဖဲမုၢ်အထီၣ် 4 နၣ်ရံၣ်ဆၢကတီၢ်န့ၣ် ဒုၣ်ဒါလဲၤကဝီၤခးထံလီၤ, ခဲန့ၣ်ပကလဲၤပျးသုနီၤ, ဒ်သိးယတဲသုန့ၣ်, ခီဖျိလၢထံကျိတဘိအဒိၣ်အဃိန့ၣ်, ပကီၢ်ခိၣ်စီၤဘၣ်အူကၠံန့ၣ် အကဟဲခီဖဲန့ၣ် ခီဖျိန့ၣ် ခီဝဲတသ့လၢၤဘၣ်မး, ဝဲမံတ့ၢ်ဝဲမး ထံကျိတဘိဃီတၢ်ဘိလီၤအံၤ, ထံကျိဘိလီၤ, ထံကျိဘိပကိးလၢလၢဘူၣ်ကျိ, ထံကျိဘိအံၤ, ယဆိကမိၣ်န့ၣ် ယဆိကမိၣ်န့ၣ်လၢအပူၤကွံာ်န့ၣ် ကဲဝဲဒၣ်ဒ်သိးဒီး ထံကျိဝဲကအိၣ်ဒ်သိးဒီး လၢအါ ဒီးထံယီၤ, တသ့ၣ်ဒိၣ်ဝၣ်ထီသ့ၣ် လီၤမၢ်လီၤဒုးကဲဝဲမဲာ်ယဲမး, ခဲအံၤ ပကီၢ်ကၠိကီးဝဲဒၣ်လၢထူၣ်ဖျါလံနီၤ, လၢထူၣ်ဖျါလံအဃိန့ၣ်လၢန့ၣ်, နစုပူၤဝဲဒၣ် လၢန့ၣ်, လၢန့ၣ်, မတဂၤလဲၤမးန့ၣ် ပကညီကီၢ်ခိၣ်န့ၣ် မတဂၤလဲၤမးသံကွၢ်, မတဂၤလဲၤမးသံယၤမးဒံးဘၣ်, အအိၣ်မံၤမးတဘၣ်ဒံးဘၣ်. အဝဲဒၣ်ဖဲတုၤလံနီၤ, လၢပကီၢ်ခိၣ်စီၤဘၣ်အူကၠံကီၢ်ခိၣ်, ဃုာ်ဒီးပပှၤသုးဒူဖိနီၤ မၤထူရၤလၢဟံၣ်လီၤသးနီၤ, ဒီးပျဲၢ်အဘီၣ်မး အိၣ်ဖဲ, အဝဲ သးသမူဟးထီၣ်လီၤဆီဆီဝဲတၢ်လီၢ်တတီၤအံၤမး, တၢ်လီၢ်တတီၤအံၤ, အိၣ်ဝဲထဲလၢပကီၢ်ခိၣ်ဒီးအပျဲၢ်ဖိပျဲၢ်လံ တခါ တၢ်လၢ 2009 နီၤ, 2009, ယဆိကမိၣ်န့ၣ် တၢ်ခါန့ၣ် တမ့ၢ်ထဲလၢစီၤဘၣ်အူကၠံတဘျီဃီတမ့ၢ်ဘၣ်နီၤ. တခံမး စီၤဘၣ်အူကၠံ ပှၤဟဲခိၣ်နၢ်ယဲ ပှၤဟဲပာ်လီၤ ခိၣ်နၢ်လၢလုၢ်ဒိၣ်ပှ့ၤဒိၣ်န့ၣ် ပှၤဟဲပာ်ဖဲနီၤ. တခါမး တခါတအိၣ်လၢၤဒီး အမံၤတဖျါဒီး တၢ်ဂီၤလီၤမးလံမး, အဝဲ လၢ လၢ မူလၢပှၤသံကွံာ်ဒီးဒုးန့ၣ် အကၠိအိၣ်ဖဲလီၤ. အဝဲတအိၣ်လၢၤဘၣ်, အိၣ်ဘၣ် ပှၤကီၢ်ဃုဘၣ်လီၤ, ပာ်တၢ်သ့ၣ်နီၣ်မး, ပှၤဃုဘၣ်ပာ်တၢ်သ့ၣ်နီၣ်အံၤနီၤ. ပမ့ၢ်တဲဒၣ်လၢခံလၢပျၢၤန့ၣ် ဘံလၢမံၤမနုၤတၢ်တအိၣ်လီၤမံၤလီၤဘၣ်, ဘံလၢယဲတအိၣ်ဘၣ်. တခါမး, တခါမး, တခါမး. PH စီၤကၠိစဲၣ်, တၢ်ခါအံၤန့ၣ် ပှၤဆိကမိၣ်လၢခံစးန့ၣ် ဖးယံာ်လံမးန့ၣ်, 62 နံၣ်. ကဲ တၢ်ခါန့ၣ် အဝဲန့ၣ် ပဖံဖးဒိၣ်နီၤ, ပကိးလၢဖံဖးဒိၣ်, ပချုးန့ၢ်ဒံး ပထံၣ်ဘၣ်ဒံး လၢပထီၣ်ဆံးခါန့ၣ် လဲၤအိၣ်ကိးဝဲတုၤမးလၢပထီၣ်ကၠိန့ၣ် ဖံဖးဒိၣ်, အဝဲလၢန့ၣ် ပှၤလုၢ်ဒိၣ်ပှ့ၤဒိၣ်လၢလီၤ, အဝဲ မိၢ်ဖံး, တၢ်ခါဒီးအမံၤသၣ်တအိၣ်လၢၤ, ယဆိကမိၣ်န့ၣ်အံၤ လၢအလီၢ်ခံတခါအံၤန့ၣ် ကဲကဲမး, လၢညါန့ၣ်ဒၣ် သ့ၣ်လၢညါန့ၣ်, မၤသီထီၣ်က့ၤဒံး, ဟဲတဘူၣ်ဘၣ်လီၤ, အဝဲန့ၣ်စီၤဘၣ်အူကၠံလံ, စီၤဘၣ်အူကၠံ ကီၢ်ခိၣ် ပာ်လီၤတံၢ်အသီခိၣ်မး ပကီၢ်ခိၣ်လၢန့ၣ် စီၤဘံၣ်အ့ဘၣ်, ယူန့ၣ်အူ, ကၠံဝဲအကၠံ, စီၤဘၣ်အူကၠံ, အဝဲ 1950 န့ၣ် တုၤလၢခါန့ၣ် ပှၤနံၣ်န့ၣ် ဘျီနဂံၢ်ဘၣ်န့ၣ်, 1950, 2020, ကဲ, 75 နံၣ်, 75 နံၣ်လီၤ, ညါလၢပတိၢ်ဖျဲၣ်ဘၣ်န့ၣ်ဒၣ်, အသံန့ၣ် 75 နံၣ်လံ, အသံန့ၣ် 75 နံၣ်, န့ၣ်လၢပဖုလုၢ်န့ၣ်ချုးန့ၢ်ဝဲယၤ, တမ့ၢ်လၢ အအိၣ်လၢ အသံန့ၣ် လၢပမိၢ်တအိၣ်ဖျဲၣ်ဘၣ်လံဒီး, လၢ ပမိၢ်ပၢ်တအိၣ်ဖျဲၣ်ဘၣ်လံအဃိန့ၣ်မး, အနံၣ်တကယၤန့ၣ်ဘၣ် အသံန့ၣ်, ခီပညီခဲကဲမ့ၢ်အိၣ်မူဒီးအနံၣ် 100 ဖျဲၣ်, လဲၤဝဲလဲၤဒီး ဘၣ်လၢ 200 ညါ, ယအိၣ်ဖဲလီၤ ယဟဲတုၤနီတဘျီဘၣ် ယဟဲတုၤ, နကွၢ်ယဟးလၢလၢကျဲမ့ၢ်ယၤထိၣ်ကီးကိးလဲၤ, က့ၤထီၣ်, လဲၤက့ၤထီၣ်, ကိးမုၢ်နံၤဒံး နာ်က့တၢ်လီၢ်တဟဲတုၤနီတဝီဒီး, အဃိန့ၣ် နကွၢ်ပဘၣ်ဟဲ, ဟဲကွၢ်ဒီးမး, ပကီၢ်ခိၣ်တဂၤလီၤ, ပကီၢ်ခိၣ်န့ၣ်အိၣ်တဂၤလီၤ ပထံၣ်ဘၣ်လၢ, ထံၣ်ဘၣ်လၢကူလီၤ, ထံၣ်ဘၣ်လၢကူလီၤတဂၤ အဝဲသံဂၤန့ၣ် လၢပမိၢ်ပပၢ်မးတအိၣ်ဖျဲၣ်ဒံးဘၣ်. တၢ်အံၤဝဲအိၣ်လၢမ့ၢ်တၢ်ဟဲကွၢ်ကံၢ်ကွၢ်ယဲအတၢ်လီၢ်တၢ်ကျဲ, ယဆိကမိၣ်န့ၣ်နီၤ ပှၤကညီတနီၤနီၤန့ၣ် ကအဲၣ်ဒိးဟဲဟးကွၢ်ဝဲမး နာ်က့နဒိဝဲလၢ, နဒိန့ၢ်အ view ကဲလၢ နံၤလၢတၢ်ဆၢကတီၢ် လဲၤပူၤကွံာ်ယံၤဘၣ်ဆၣ်, နတၢ်မၤဂ့ၤအဲၣ်ပှၤကလုာ် တဟးမၤလၢပသး, ဒ်နပှၤကလုာ် ကထူၣ်ဖျဲးလၢကုၢ်အလီၢ်, နလုၢ်တီနီၢ်ခိက့ၤဂီၤခဲလၢာ်. နသးသမူဒၣ်လဲာ် ဘၣ်ယူၢ်ထီၣ်လၢကလုၢ်ဂီၢ်, ပသးပ့ၤနီၣ်ပဝဲကသ့ဒ်လဲၣ်. မၤတူၢ်ရၣ် နမ့ၢ်ယပှၤဒူပှၤဃီ, ယပာ်ဒိၣ်ပာ်ကဲယဲနၤ လၢယသး, နမ့ၢ်တအိၣ်လၢပကျါ, နတၢ်မၤဂ့ၤပှၤကလုာ် ကဟံးဃီပဃာ် လၢပသး, ပကဂုာ်ကျဲးစၢးတုၤပန့ၣ်တသဘျ့. ကဲ ဒီပုၢ်ဒီဝဲၢ် ခဲခါန့ၣ် ပဟဲလၢကွဲဝံၤလံ, လၢပမၤတူၢ်ရၣ် ပှၤဒူပှၤဃိၤအသွၣ်ခိၣ်နီၤ, ဟးလိာ်ကွဲဝံၤလံ. ကွဲဝံၤ ကွဲဝံၤလဲၣ်. ကဲ အံၤနီၤအံၤ တၢ်လီၢ်တၢ်ကျဲ ပှၤကညီလၢမ့ၢ်အဲၣ်ဒိးအိၣ်လၢဒီပုၢ်ဒီဝဲၢ်အိၣ်လၢထံချၢကီၢ်ချၢနီၤ လီၤဆီဒၣ်တၢ်, သုမ့ၢ်အဲၣ်ဒိးဟဲဟးဒီးအိၣ်ဘူးလီၤ, ဟဲဟးလၢပကီၢ်ခိၣ်စီၤဘၣ်အူကၠံသွၣ်ခိၣ်, ညီတနီၤတကနၣ်ဟူဘၣ်လၢတၢ် လၢလံာ်ပူၤလဲၢ်ပူၤတၢ်စံၣ်စိၤတဲစိၤနီၤ, အဒုး ဟဲတုၤဟးဘၣ်လၢကစၢ်မး အဃိန့ၣ် ကညီတနီၤန့ၣ် လဲၤဟဲတုၤဘၣ်ဘၣ်အဃိန့ၣ် ပကဟဲဒုးနဲၣ်ပၠးသု, ကီၢ်ခိၣ်စီၤဘၣ်အူကၠံ, ပှၤလၢလုၢ်ပှ့ၤဒိၣ်, ပကဘၣ်ကြၢးသ့ၣ်ညါမးလိအါထီၣ်က့ၤနီၤ, ညီတနီၤန့ၣ် သ့ၣ်ညါဘၣ်ကီၢ်ခိၣ်အိၣ်မတဂၤမတဂၤ ဘၣ်တကျၢၤပျဲလၢအဂီၤလံန့ၣ် တသ့ၣ်ညါဘၣ်အိၣ်န့ၣ်မး, အဃိန့ၣ် ကဟဲဒုးပၠးသုတနံၤညါ, ကီၢ်ခိၣ်စီၤဘၣ်အူကၠံ, ဒီပုၢ်ဒီဝဲၢ်က့ၤလီၤနီၤ, ဟးဝံၤလံ, let's go ဒ်